နံၤညါန့ၣ် ကဲဝဲဒၣ်ယဟဲလၢ ပူၤပျၢ်ဂီၤဒ့ 12 နီၤ, သမူသကိးလၢအဃ့ထီၣ်ယၤလၢ မ့ၢ်ဟဲဒိဝဲဒၣ်ဂီၤဒ့ 12 လၢဘီလိကြီန့ၣ် ကဲဝဲ န့ၢ်တဘူၣ်နွံလံမး, အဃိန့ၣ် တနံၤညါဒီး ယမၤချုးမၤဒၣ်သး, ယမၤချုးသးနီၤဒီး ယဟဲနီၤ, ယဟဲအဃိန့ၣ် တနံၤညါအဝဲ လီၤလီၤဆီဆီ ယ bro နီၢ်ဆူၣ်ဖိ ကဲန့ၢ် cameraman မး, အဃိန့ၣ်လၢ ကိးဘျီကိးဘျီဒီး ယကစၢ်ဘၣ်ဖီၣ် camera လီၤ ယဘၣ်ဒိလီၤဒံးဧါ, အဃိန့ၣ် နဲၣ်ပၠးနသုနီၤ သမူသကိး, သုကွၢ်ယၤအံၤ ယဟဲလၢဘီလိကြီအံၤမးန့ၣ် ပကလဲၤဆီလၢန့ၣ် အဝဲ တၢ်လီၢ်တၢ်ကျဲဒီး ယဆိကမိၣ် အဝဲမုၢ်ဂၤဖါတံၢ်လၢအဝဲဃ့ထီၣ်ယၤဖးန့ၣ်ဒီး ယဆိကမိၣ် အဝဲ ကတီလဲဒီဒူၣ်ညါမး, တၢ်လီၢ်လၢအကဲဝဲဒၣ် လၢညါအိၣ်လၢရူန့ၣ်မး ခါရူအိၣ်လၢၤဘၣ် ရၢထူၣ်ဖျဲးရူန့ၣ်, ခဲပကလဲၤဃီၤလၢဘီလိကြီနီၤ, ဟဲလီၤ လၢဂီၤဒ့ 12 လီၤ, စီၤဘံ စီၤဘံ, ဟ့ၣ်လီၤအိၣ်ဒီဒူၣ်ညါလီၤ, လၢစီၤဘံဘီလိကြီနီၤ. အဝဲအိၣ်ပျၢ်ဘီလိကြီ ဟဲနဲၣ်က့ၤသုနီၤ, အဝဲတနီၤနီၤဒီး အဲၣ်ဒိးထံၣ်ဝဲဖးအံၤလံ အဃိန့ၣ် ယၤသ့ၣ်ဟဲတချုးယဲဘၣ်အဃိန့ၣ်, ကွၢ်ယၤ, တနံၤညါ ယူၤဖးဂ့ၤညါမၤသး အဝဲတၢ်ကစီၣ်လီၤ, တၢ်တကိၢ်ယဲဘၣ် တၢ်တစူၤယဲဘၣ် အဝဲတၢ်ခုၣ်လီၤမး, ဒိပၠးအီၤန့ၣ် ပှၤဝါ ဘှါခးဒိၣ်ဖးဒိၣ် လၢလၢညါဒီး ကမၤသးယဲလဲၣ်ဒ်သ့ၣ်ညါမးနီၤ, အဝဲလၢ အဝဲမုၢ်ဂၤဖါတံၢ်နီၢ်ကၠီ အဝဲထံၣ်လီၤတၢ်ဂီၤမူ ခဲခါဒီးကလီၤဆီလၢနသုဂီၢ်တစဲးမး, ဘၣ်မနုၤလဲၣ် ခဲခါကဲဝဲဒၣ်ပဒဲကဝီၤပူၤန့ၣ် ပှၤလဲၤမၤ ပှၤလဲၤမၤတၢ်မၤသ့ၣ်လၢ ဘီကီးအါလံမး အဃိန့ၣ် ပှၤကညီနီၣ်ဂံၢ်သ့ၣ်လီၤစှၤအံၤ ဟံၣ်သ့ၣ်လီၤစှၤအံၤမး, ဘၣ်သ့ၣ်သ့ၣ်လၢအဝဲ 2005 2006 ဖဲန့ၣ်ခါဒီး ယဆိကမိၣ်လၢဟံၣ်ကတ့ၢ်စဲးနီၤ, ဖဲန့ၣ်ခါမး မၤသးပှၤညီအါစဲးနီၤပူၤနီၤ. အဝဲမိၢ်ပၢ်ပုၢ်ဝဲၢ်တနီၤလၢအဝဲဟးထီၣ်ဒဲကဝီၤယံၤဒီးန့ၣ် ကွၢ်က့ၤမး, ကွၢ်န့ၣ် ယဆိကမိၣ်လၢသုဂီၢ်ဒီးလီၤဆီ ထံၣ်လၢၤဘၣ်န့ၣ်ယံာ်လီၤ, ဘၣ်လီၤဆီဖးဒိၣ်, ဘၣ်လီၤဆီဖးဒိၣ်, ဘီလိကြီဒီး ဒ်သိး ကဲကဲလီၤ, ဘီလိကြီဒီး ကွၢ်ဘၣ်ယၤမုၢ်ဂၤဘၣ်ယၤဖးဒိၣ်ညါ မုၢ်လၢညါဘၣ်ယၤလၢအါတံၢ်ဒီး လၢညါဝဲ ကဲဝဲပ့ၤမး လၢညါလၢအါတံၢ်, တၢ်ဘျီညါကွၢ်မုၢ်ဂၤဖးဒိၣ်ညါ, တၢ်လၢနဒိဒ်အီၤ, ဟံၣ်လီၤဖိဘျဲၣ်ဖျဲၣ်ညါ, သမူသကိးလၢန့ၣ်တပၤကဲအဝဲ ကျဲဖးဒိၣ်မး ဒ်သိးပှၤလဲၤလၢ ပှၤလဲၤလၢနပၤကဲမဲဆီးမး, လၢနပၤပှၤလဲၤလၢအိၣ်ဖးနီၤ, အဝဲဟဲနဲၣ်ပၠး ကျဲမုၢ်ဖးလၢ်မး, အဝဲမုၢ်ဂၤဖါတံၢ်နီၢ်ကၠီကိးဒဲးနီၤ အဝဲသရၣ်သမါ, အဝဲတနံၤညါဒီး ယဟဲနဲၣ်ပၠးနသုဘၣ်ဃးဒီး နသုဃ့ထီၣ်ယၤလၢ ကဝီၤဒ့ 12 ဘီလိကြီအဃိန့ၣ် ယဟဲနဲၣ်ပၠးနသု, ဒ်သိးမ့မ့ၢ်လၢ 25 အီၤဒီး ယလဲၤနဲၣ်ပၠးနသုဝံၤလံ, အဃိန့ၣ် ယဟဲဝံၤလၢကဝီၤဒ့ 12 နီၤ, စံးဘျုးနသုလၢအဝဲနသုကွၢ်ဘၣ်တၢ်မူ ဒီးနသုဟဲ comment လီၤနသုထံၣ်ဘၣ်အသိးနီၤ, ဒီးယဟဲ နာ်က့ဝံသးစူၤလၢအဝဲနသုဃ့ထီၣ်ဒုးဖးယံာ်လံ, အဝဲခဲခါဒီး မ့ၢ်လၢတၢ်အိၣ်သးဒီးဘၣ်ဂီၢ်လီၤမး, ဒ်သိးမူခိၣ်က့ၤသီၣ်ဒီးဘၣ်ဂီၢ်, အဃိန့ၣ် တၢ်ဘျုးကိးဒံဂီၢ်န့ၣ်နီၤ, အဝဲဆၢလၢနသု ဟ့ၣ်ဂံၢ်ဟ့ၣ်ဘါဒီးနသု comment လီၤသ့လီၤ, နသုဘၣ်သးဃ့ထီၣ်တၢ်ဂီၤမူဒ်လဲၣ်ဒ်လဲၣ်မးနီၤ, တၢ်ဘျုး.